ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲဆၢထၢၣ်လၢပသုးခိၣ်တဂၤအကပၤနီၤ, န့ၣ်ဒၣ်ပှၤကိးသုးခိၣ်မါကၠါယိနီၤ, ယဟဲလၢညါတဝီဝံသးစူၤနီၤ, ယတသ့ၣ်ညါနၤဘၣ်နီၤ, ဒီးသရၣ်မုၣ်နာ်က့ ယတသ့ၣ်ညါမံၤယဘၣ် တဲညီလိၤလိၤ, အဃိသတးဒီးပှၤတနီၤတဲဆါယၤချုးစဲးဖိ, တဲဝဲဒၣ်လၢ ဒီးသုးခိၣ်သုးနၢ်မံၤဖးဒိၣ်ညါ နတသ့ၣ်ညါဒၣ်ဝဲ တၢ်ဃိသတးဒီး ယအၢၣ်လီၤ ဒုးယအၢၣ်လီၤတၢ်ဃီနီၤ, ဘၣ်မတၤဒ်လဲၣ် ယကဲပှၤညီလၢယိၤကီၢ်နီၤ, ယစးထီၣ်ဟးမၤစၢၤတၢ်န့ၣ် အနံၣ်အလါတအါဒံးဘၣ်နီၤ, အဃိသတးဒီးန့ၣ်ဒီး ယဂုာ်ကျဲးစၢး တပှၢ်ပှၢ်စ့ၢ်ကီးနီၤ, အဃိသတးဒီးတပျၢ်န့ၢ်ယၤလၢတၢ်တခါန့ၣ်တကွဲးနီၤ. Okay, တနံၤညါန့ၣ် ယဟဲထံၣ်လိာ်သးဒီးပသုးခိၣ်အံၤန့ၣ်နီၤ, တမ့ၢ်တၢ်နီတမံၤဘၣ်နီၤ, ပှၤလၢအသူၣ်ဂ့ၤသးဝါတဒူၣ်နီၤ, အဝဲဒၣ်ဆှၢဃီၤဝဲဒၣ် ဆှၢဃီၤန့ၢ်ပှၤသုးဖိလၢအထီၣ်တၢ်မၤလိဖဲအံၤသ့ၣ်တဖၣ်နီၤ, အကသူပှ့ၤနီၤ ခဲလၢာ်န့ၣ် ယဲၢ်မၢနီၤ, အဃိသတးဒီးန့ၣ်နီၤ, ပှၤသ့ၣ်တဖၣ်န့ၣ် အဝဲဒၣ် အမံၤအသၣ်န့ၣ် ယဖးဖျါထီၣ်လၢမဟါလံနီၤ, အဃိသတးဒီး ယတဖးဖျါထီၣ်လၢၤဘၣ်, မ့ၢ်ဖးဖျါထီၣ်ဒုး နီၣ်ဂံၢ်အါတလၢနီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢဝ့ၢ်ဟူရီၤနီၤ, ဝ့ၢ်ဟူရီၤလၢ South Dakota နီၤ, state န့ၣ်အီၤ, state န့ၣ် South Dakota နီၤ, အဝဲဒၣ် ကိးလီၤဝဲဒၣ်လၢဝ့ၢ်ဟူရီၤ South Dakota ကညီဖိတဖၣ် အတၢ်ဆီၣ်ထွဲမၤစၢၤတဲဝဲဒၣ်နီၤ, အခီပညီန့ၣ် ဆီၣ်ထွဲမၤစၢၤဝဲဒၣ် ပှၤသုးဖိလၢအထီၣ်တၢ်မၤလိဖဲအံၤန့ၣ် ပကိးလၢသးဝးခးနီၤ, သုးဝဲၤလီၢ်ခိၣ်သ့ၣ်ဖဲတၢ်လီၢ်ဖဲအံၤန့ၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢပတတဲလၢအထီလၢၤဘၣ်နီၤ, က့ယဲၢ်မၢန့ၣ်ဒီး ပကဟ့ၣ်လီၤက့ၤလၢ ပသုးခိၣ်အစုပူၤလီၤနီၤ. တၢ ခံ သၢ လွံၢ် ယဲၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ်ပှၤသူၣ်ဂ့ၤသးဝါသ့ၣ်တဖၣ်လၢဝ့ၢ်ဟူရီၤနီၤ လၢ South Dakota မၤစၢၤဝဲဒၣ်ပှၤသုးဖိထီၣ်တၢ်မၤလိအတၢ်သူပှ့ၤန့ၣ်လီၤ. နအဲၣ်ဒိးကတိၤတၢ်မံၤမံၤဧါနီၤ. တၢ်ဘျုးတၢ်ဖှိၣ်လၢပပှၤကညီန့ၣ် တုၤတၢ်လီၢ်တပူၤဂ့ၤတပူၤဂ့ၤန့ၣ် ပသးပ့ၤနီၣ်လိာ်သးဘၣ်, နီၣ်ဘၣ်လိာ်သး, အဃိ ပဘၣ်စူၢ်တၢ်နးတၢ်ဖှီၣ်ဘၣ်ဆၣ်သနာ်က့ ပပှၤကလုာ်စုလၢဟီၣ်ချၢသန့ၣ် အဝဲဆီၣ်ထွဲဒံးဘၣ်, နၢ်ပၢၢ်ဒံးဘၣ်, ဟ့ၣ်ဂံၢ်ဟ့ၣ်ဘါဒံးဘၣ်အဃိ ပသးခုဒိၣ်မး. မုၢ်တနံၤန့ၣ် ဒ်ပကတုၤပတၢ်မၤနၢၤအဖီတၢၢ်န့ၣ် ပလိၣ်ဘၣ်အဝဲသ့ၣ် ဟ့ၣ်ဂံၢ်ဟ့ၣ်ဘါဘၣ်, တမ့ၢ်လၢ အဝဲတိၢ်စ့ဘၣ်, ပှၤကညီအဂံၢ်ဘါနၤအံၤ ပလိၣ်ဘၣ်စ့ၢ်ကီး, အဒိဒ်သိး ဟ့ၣ်ဘၣ်တၢ်မၤလိမ့ၢ်ဒၣ်တခါဂ့ၤတခါဂ့ၤမး, မ့ၢ်က့ဟ့ၣ်ဘၣ်တစိၢ်တလီၢ်န့ၣ်ဒီး ပသးခုဒီး ပကတူၢ်လိာ်ခီၣ်ဆၢ ပကဒိးန့ၢ်မုၢ်နီၢ်လီၤ. မ့ၢ်တၢ်ဘျုးနီၤ, အဝဲန့ၣ်မ့ၢ်ဝဲဒၣ်ပသုးခိၣ်အတၢ်ကတိၤ စံးဘျုးစံးဖှိၣ်က့ၤတၢ်နီၤ, အဃိသတးဒီးဒ်သိးဒီးပသုးခိၣ်တဲဝဲဒၣ် ဖဲမုၢ်ကၢၢ်န့ၣ်လီၤနီၤ, မၤစၢၤလၢကျိၣ်လၢစ့သ့, မၤစၢၤလၢဂံၢ်လၢဘါသနာ်က့ မၤစၢၤသ့စ့ၢ်ကီးနီၤ, တၢ်ခဲလၢာ်ခဲဆ့န့ၣ်ဒီး ပကတဲတ့ၢ်မးလၢပသုးမုၢ်သံၣ်ဘိန့ၣ် ပလိၣ်ဘၣ်နီၤ, ပလိၣ်ဘၣ်တၢ်မၤစၢၤတၢ်ဆီၣ်ထွဲဒ်အံၤသ့ၣ်တဖၣ်န့ၣ်လီၤ. အဃိသတးဒီးယဆိကမိၣ်သးလၢတနံၤညါအံၤ ပကမၤကတၢၢ်ကညီတၢ်ဂီၤမူထဲအံၤလီၤ. တၢ်ဘျုးလီၤ.